ဟါလၢအဂ့ၤနီၤ, ဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် လါမၤရှးထီၣ်ဝဲဒၣ် 21 သီလံနီၤ, 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်အဆိကတၢၢ်န့ၣ်နီၤ ပကတဲဘၣ်ဃးဝဲဒၣ်နီၤ international တၢ်ကစီၣ်သ့ၣ်တဖၣ်နီၤ, တၢ်ကစီၣ်လၢထံဂုၤကီၢ်ဂၤသ့ၣ်တဖၣ် မ့ၢ်ဝံၤမးန့ၣ်နီၤ လၢခံကတကုာ်န့ၣ် ပကလဲၤဝဲဒၣ်လၢကီၢ်ပယီၤတၢ်ကစီၣ်နီၤ. ဒီးခဲအံၤန့ၣ်နီၤ ပကကွၢ်ဝဲဒၣ်အဆိကတၢၢ်လၢနီၤ ကီၢ်အမဲရကၤကလံၤထံးကီၢ်ဆၢအဝဲန့ၣ်နီၤ တၢ်အိၣ်သးနီၤ, ဒီးကီၢ်ခိၣ်မ့ၢ်ထီၣ်ဝဲဒၣ်တဂၤလၢ်လၢ်န့ၣ်နီၤ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ policy အဒိၣ်ကတၢၢ်တခါန့ၣ်နီၤ မ့ၢ်ဝဲဒၣ် immigration နီၤ, ပှၤနုာ်လီၤထံကီၢ်တၢ်ဂ့ၢ်ကီ, ဒီးနမ့ၢ်ကွၢ်ဝဲဒၣ်လၢဟီၣ်ခိၣ်ချၢထံကီၢ်သ့ၣ်တဖၣ်အကျါန့ၣ်နီၤ ကီၢ်ယူရပၤမ့ၢ်ဂ့ၤ ဒီးကီၢ်အမဲရကၤမ့ၢ်ဂ့ၤန့ၣ်နီၤ အဝဲသ့ၣ်တဖၣ်မ့ၢ်ဝဲဒၣ်ထံကီၢ်သ့ၣ်တဖၣ်လၢနီၤ ပှၤဟဲနုာ်လီၤဝဲဒၣ်အါမးနီၤ, ဒီးပှၤဟဲနုာ်လီၤဝဲဒၣ်န့ၣ်နီၤ တနံၣ်တနံၣ်န့ၣ်နီၤ နမ့ၢ်တပာ်သူၣ်ပာ်သးန့ၣ် ထီၣ်ဘးလၢအကကွဲၢ်နီၤ, ဒီးတမ့ၢ်ထဲပှၤဟဲလၢဘၣ်ကီဘၣ်ခဲဒဲကဝီၤဘၣ်နီၤ, ပှၤဟဲတအိၣ်ဝဲဒၣ်လၢနီၤ အဝဲန့ၣ်ကလံၤထံးကီၢ်ဆၢနီၤ, ပှၤလၢအအိၣ်ဝဲဒၣ်လၢ Honduras, Guatemala နီၤ, El Salvador သ့ၣ်တဖၣ်, ဒီးတကးဒံးဘၣ်န့ၣ်နီၤ ပှၤလၢအအိၣ်လၢထံဂုၤကီၢ်ဂၤနီၤ လၢအယံၤလၢကီၢ်လၤသူကီၢ်မ့ၢ်ဂ့ၤနီၤ, လၢ Philippines ကီၢ်မ့ၢ်ဂ့ၤ, လၢတရူးကီၢ်မ့ၢ်ဂ့ၤနီၤ, အဝဲသ့ၣ်ဟဲဝဲဒၣ်လၢကျဲလၢအတဖိးသဲစးဒၣ်လဲာ်အိၣ်နီၤ, ဒီးလၢအပူၤကွံာ်န့ၣ် ယတသ့ၣ်ညါဘၣ်နီၤ, တုၤမ့ၢ်လၢယထံၣ်လၢယကစၢ်မ့ၢ်နီၤ, ပှၤလၢယသ့ၣ်ညါနီၤ လၢအဟဲလၢကီၢ်အမဲရကၤဒ်န့ၣ်အိၣ်န့ၣ် ယဖုးဘၣ်သးမ့ၢ်နီၤ, အဃိသတးန့ၣ် ခဲအံၤန့ၣ် ပကကွၢ်စၢ်ကွၢ်နီၤ ကီၢ်အမဲရကၤတဝဲ ကလံၤထံးနီၤ ကီၢ်ဆၢန့ၣ်နီၤ တၢ်အိၣ်သးမၤသးဒ်လဲၣ်နီၤ, ဒီးကီၢ်အမဲရကၤတဝဲနီၤ ကလံၤထံးကီၢ်ဆၢန့ၣ်နီၤ ဘၣ်ဃးဝဲဒၣ်လၢနီၤ ပှၤဖိသၣ်လၢနီၤ အဝဲန့ၣ်ပှၤနီၢ်ဒိၣ်တပၤသ့ၣ်တဖၣ်နီၤ အဝဲသ့ၣ်ဟဲနုာ်ဝဲဒၣ်လၢအမဲရကၤပူၤဒီဒူၣ်ညါမ့ၢ်နီၤ, ဒီးအဝဲအံၤန့ၣ် လၢအနံၣ် 20 အတီၢ်ပူၤန့ၣ် မ့ၢ်ဝဲဒၣ်အါကတၢၢ်တဘျီမ့ၢ်နီၤ, အအါကတၢၢ်တဘျီနီၤ တၢ်ပာ်ဖျါဝဲဒၣ်နီၤ, ဒီး US Homeland Security ဒၣ်ဝဲ အခိၣ်ဒိၣ်ကတၢၢ်လၢအမ့ၢ်ဒၣ် Alejandro Mayorkas နီၤ, တနံၤညါအံၤန့ၣ်နီၤ အဝဲတဲလီၤဝဲဒၣ်လၢနီၤ ထံကီၢ်အကလံၤထံးကီၢ်ဆၢန့ၣ်နီၤ တၢ်ဘံၣ်တၢ်ဘၢအိၣ်လံနီၤ, တဲဒၣ်လၢပပံးဃာ်ဝဲလံ, ဒီး Central America's migrant သ့ၣ်တဖၣ်နီၤ လၢအဟဲနုာ်ဝဲဒၣ်ဒီဒူၣ်ဒီထၢသ့ၣ်တဖၣ်န့ၣ်နီၤ တဲဒၣ်လၢအဝဲသ့ၣ်ပံးဃာ်ဝဲဒၣ်အကျဲလံနီၤ, ဒီး အဝဲသ့ၣ်ပံးဃာ်ဝဲဒၣ်အကျဲဒၣ်လဲာ် ခဲခဲအံၤန့ၣ် လၢကီၢ်အမဲရကၤအစုပူၤန့ၣ်နီၤ ပှၤဖိသၣ်နီၤ ပှၤဖိသၣ်လၢအတပာ်ဒီးပှၤသးပှၢ်န့ၣ်နီၤ အိၣ်ဝဲဒၣ်နီၤ 105,000 ညါနီၤ, 105,000 နီၤ, 50,000 unaccompanied migrant children နီၤ, ပှၤဖိသၣ်န့ၣ် 105,000 ညါနီၤ, အဝဲန့ၣ် Mayorkas လၢအမ့ၢ်ဝဲဒၣ် Homeland Security အခိၣ်ဒိၣ်ကတၢၢ်ပာ်ဖျါစ့ၢ်ကီးဝဲဒၣ်, ဒီးတဲဒၣ်ပှၤသ့ၣ်တဖၣ်အံၤန့ၣ်နီၤ လၢကီၢ်အမဲရကၤအထံကီၢ်တၢ်သိၣ်တၢ်သီတၢ်ဘျၢအဖီလာ်န့ၣ်နီၤ တၢ်က အဝဲန့ၣ် ပတဲတၢ်လဲၣ် တၢ်ကကွၢ်ထွဲအဝဲသ့ၣ်နီၤ တစိၢ်တလီၢ်, ဘျီဒ်န့ၣ်နီၤ အဟံၣ်ဖိဃီဖိသ့ၣ်မ့ၢ်အိၣ်ဒ်န့ၣ်နီၤ တၢ်ကဆှၢဝဲဒၣ်လၢအဟံၣ်ဖိဃီဖိလၢအအိၣ်ဝဲဒၣ်လၢအမဲရကၤသ့ၣ်တဖၣ်အပူၤနီၤ, ဒီးမ့မ့ၢ်ဝဲဒၣ်ပှၤအဂၤလၢအဒိၣ်တုာ်ခိၣ်ပှဲၤသ့ၣ်တဖၣ်လၢအဟဲသ့ၣ်တဖၣ်န့ၣ် တၢ်က့ၤဆှၢကဒါက့ၤအီၤကိးဂၤဒဲးနီၤ, တၢ်က့ၤဆှၢကဒါက့ၤအီၤ, ဒီးဘၣ်ဃးဝဲဒၣ်လၢအ case လၢအတီထီၣ်ပာ်ဝဲဒၣ်လၢကဟဲ သးလီဟဲအိၣ်လၢအမဲရကၤပူၤန့ၣ်နီၤ တၢ်က process န့ၢ်အီၤ ဘၣ်ဆၣ်ဒီးအဝဲသ့ၣ်ကဘၣ်က့ၤခိးဝဲဒၣ်လၢအထံကီၢ်နီၤ, အဃိသတးန့ၣ် အဝဲသ့ၣ်ပျဲက့ၤဒၣ်နီၤ ဆှၢကဒါက့ၤဒၣ်ပှၤသ့ၣ်တဖၣ်န့ၣ်နီၤ ပှၤလၢအဟဲနီတပျိၤနီၤ ပှၤလၢအသးနံၣ်ပှဲၤသ့ၣ်တဖၣ်န့ၣ်နီၤ အဝဲသ့ၣ်က့ၤဆှၢကဒါက့ၤဝဲနီၤ, ဒီးအဂၤတမံၤန့ၣ်နီၤ အဝဲန့ၣ် လၢပဒိၣ်အတၢ်ပာ်ဖျါဒၣ်ဝဲနီၤ တဲဒၣ် လၢလါ December အပူၤန့ၣ်နီၤ တၢ်ပတုာ်ဃာ်ဝဲဒၣ်နီၤ ပှၤ 74,000 ညါနီၤ လၢအဝဲန့ၣ်ကီၢ်ဆၢနီၤ တၢ်ပတုာ်ဃာ်ဝဲဒၣ်အဝဲသ့ၣ်နီၤ, ဒီးတုၤလၢလါ February ထီၣ်န့ၣ်နီၤ ပှၤနီၣ်ဂံၢ်လၢဟဲတုၤလၢကီၢ်ဆၢန့ၣ် ထီၣ်ဘးလၢဒီကလးညါနီၤ, အဃိသတးန့ၣ်နီၤ ခဲအံၤန့ၣ် ပှၤဖိသၣ်လၢဟဲတုၤသ့ၣ်တဖၣ်နီၤ အခီၣ်ထံးန့ၣ်အိၣ်ဝဲဒၣ် 5,000 နီၤ, ဒီးထီၣ်ဘးဝဲဒၣ်လၢ 9,400 နီၤ, ဒီးခဲလၢာ်ခဲဆ့နီၤ စးထီၣ်လၢပှၤဟဲထီၣ်ဟဲဒီးတုၤခဲအံၤန့ၣ်နီၤ ဖိသၣ်သ့ၣ်တဖၣ်လၢအဟဲန့ၣ်နီၤ အိၣ်ဝဲဒၣ် 105,000 ဘျဲၣ်ဃၣ်ဃၣ်ညါလၢအဝဲန့ၣ်ကီၢ်အမဲရကၤနီၤ ကီၢ်ဆၢဖဲန့ၣ်နီၤ လၢကီၢ်အမဲရကၤအဝဲန့ၣ်အိၣ်တက့ၢ်နီၤ, ဒီးအမဲရကၤဒၣ်ဝဲမၢလီၤဝဲဒၣ် Mexico လၢနီၤ ကမၤဃံးဝဲဒၣ်အဝဲသ့ၣ်အကီၢ်ဆၢဒၣ်ဝဲနီၤ, ဘၣ်မနုၤဃိလဲၣ် ပှၤလၢ Guatemala, El Salvador သ့ၣ် ဒီးအဝဲန့ၣ် Honduras သ့ၣ်နီၤ, ဒီးပှၤဟဲတဖၣ်အါတက့ၢ်မ့ၢ်ဒၣ်ပှၤ Honduras နီၤ, အဝဲသ့ၣ်ဘၣ်ဟဲခီဝဲဒၣ် Mexico နီၤ, ဒီးအဝဲသ့ၣ် Mexico မ့ၢ်ဟ့ၣ်အီၤတၢ်ပျဲလၢဟဲနုာ်ခီဝဲဒၣ်လၢအထံကီၢ်မးန့ၣ်နီၤ အဝဲသ့ၣ်ဟဲခီတုၤဝဲဒၣ်လၢအမဲရကၤကီၢ်ဆၢသ့ၣ်နီၤ, အဃိသတးန့ၣ် ခဲခဲအံၤန့ၣ်နီၤ လၢ Mexico border စ့ၢ်ကီး ခၢၣ်စးသ့ၣ်တဖၣ်နီၤ agent သ့ၣ်တဖၣ်နီၤ ပှၤလၢအခီၣ်ဝဲဒၣ်ကီၢ်ဆၢသ့ၣ်တဖၣ် အဝဲသ့ၣ်လဲၤခိးဝဲဒၣ်ဖဲန့ၣ် ဒီးပတုာ်ဝဲဒၣ်ပှၤသ့ၣ်တဖၣ်အခိၣ်နီၤ, ဒီးတၢ်ကစီၣ်လၢအဂၤတခါန့ၣ်နီၤ ပာ်ဖျါစ့ၢ်ကီးဝဲဒၣ်လၢနီၤ ပှၤလၢအဟဲသ့ၣ်တဖၣ်န့ၣ် အဝဲသ့ၣ်တဲဝဲဒၣ်လၢနီၤ ပှၤလၢအဟဲအကျါန့ၣ် ပာ်ဃုာ်စ့ၢ်ကီးဝဲဒၣ် ပှၤလၢအပှ့ၤအီၣ်ဆးအီၣ်တၢ်နီၤ. စံးတၢ်န့ၣ် အဝဲသ့ၣ်ဟဲပှ့ၤတၢ်နီၤ, ဟဲပှ့ၤဝဲဒၣ်တၢ်ဒီဒူၣ်ဒီထၢလၢ Mexico ပူၤ ဒီးက့ၤဆါက့ၤဝဲဒၣ်လၢ Honduras, Guatemala ဒ်န့ၣ်မ့ၢ်နီၤ. အဃိသတးန့ၣ် တဲဒၣ်လၢအဝဲသ့ၣ်တဖၣ်အဂီၢ်ဒ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲနီၤ, လၢပှၤအါဂၤအကျါန့ၣ် အဝဲသ့ၣ်အဂီၢ်ကဲထီၣ်တၢ်ကီတၢ်ခဲ ဟဲတုၤလၢကီၢ်ဆၢဒီး ပှၤပတုာ်အီၤနီၤ. အဝဲသ့ၣ်တဲလၢကလဲၤပှ့ၤတၢ် ကလဲၤပှ့ၤကသံၣ်အတၢ်လိၣ် ဘၣ်ဆၣ်ဒီးပှၤတပျဲနုာ်အီၤဘၣ်နီၤ. ဒီးအဝဲန့ၣ် တနီၤနီၤန့ၣ် Mexico အဝဲန့ၣ် အ border security ဒီးပျဲနုာ်အီၤ ဘၣ်ဆၣ်ဒီးအဝဲသ့ၣ်ဟံးတ့ၢ်ဃာ်ဝဲဒၣ်နီၤ ID သ့ၣ်ဧါနီၤ, မှတ်ပုံတင်သ့ၣ်မတၤသ့ၣ်ဧါနီၤ, ဒီးအဝဲန့ၣ်မၤလီၤတံၢ်ဝဲဒၣ်လၢပှၤသ့ၣ်တဖၣ်န့ၣ် ကဟဲက့ၤကဒါက့ၤဒီးကမၤန့ၢ်က့ၤနီၤ. ဒ်လဲၣ်ဂ့ၤသ့ၣ်နီၤ အဝဲန့ၣ် ပှၤ 15000 လၢဟဲအိၣ်ပာ်စၢၤလၢကီၢ်ဆၢနီၤ အိၣ်ဒီးဒ်န့ၣ်အသိး ဖိသၣ်သ့ၣ်တဖၣ်မ့ၢ်နီၤ ဒ်န့ၣ်အသိးနီၤ application လၢအဝဲသ့ၣ်တီထီၣ်လၢ medical ဘၣ် process ဝဲန့ၣ်အိၣ်နီၤ. အဃိသတးန့ၣ် Joe Biden တဝဲန့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲဖးဒိၣ်တခါနီၤ, ဒီးတၢ်ပဲာ်အၢပဲာ်သီစ့ၢ်ကီး ဘၣ်ဃးဝဲဒၣ်လၢနီၤ ဘၣ်ဃးဝဲဒၣ်လၢ border တၢ်အိၣ်သးနီၤ, ကီၢ်ဆၢတၢ်အိၣ်သးဝဲအံၤ ဒီးတဲဒၣ်လၢတနံၤညါအံၤနီၤ အဝဲတဲဒၣ်လၢအဝဲကလဲၤဝဲဒၣ်လၢကီၢ်ဆၢနီၤ, ဒီးကလဲၤကွၢ်ဝဲဒၣ်တၢ်အိၣ်သးမ့ၢ်နီၤ, တၢ်ဂ့ၢ်တၢ်ကျိၤဝဲအံၤနီၤ. ဒီးအဝဲန့ၣ်မ့ၢ်ဝဲဒၣ် ကီၢ်အမဲရကၤကီၢ်ဆၢတၢ်အိၣ်သး, ဒီးပကလဲၤဒၣ်ဆူညါတခါနီၤ, ဆူညါတခါန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ Canadian Railroad နီၤ, Canadian လံာ်မ့ၣ်အူ အဝဲန့ၣ် company တဖျၢၣ်န့ၣ် အဝဲကပှ့ၤဝဲဒၣ် Kansas City နီၤ, အဝဲန့ၣ် Kansas, sorry, Kansas City ကလံၤစိးနီၤ, ကပှ့ၤဝဲဒၣ် ကလံၤထံးနီၤ, ကပှ့ၤဝဲဒၣ်တၢ်လီၢ်တခါန့ၣ် လၢကတ့အါထီၣ်ဝဲဒၣ်နီၤ, လံာ်မ့ၣ်အူ, လံာ်မ့ၣ်အူကျဲသ့ၣ်မတၤသ့ၣ်မ့ၢ်နီၤ. အဃိသတးန့ၣ် ကွၢ်စၢ်ဝဲနီၤ တၢ်ကစီၣ်ဝဲအံၤတစဲးဖိနီၤ. ဒီးလံာ်မ့ၣ်အူလၢကီၢ်အမဲရကၤန့ၣ်နီၤ အါတက့ၢ်နီၤ, အါတက့ၢ်မ့ၢ်ဝဲဒၣ်လံာ်မ့ၣ်အူလၢအတီဝဲဒၣ်နီၤ တၢ်ဖိတၢ်လံၤသ့ၣ်တဖၣ်နီၤ, တနီၤတီဝဲဒၣ်သိ, တနီၤတီဝဲဒၣ် အဝဲန့ၣ် ပကတဲတၢ်လဲၣ် merchandise သ့ၣ်နီၤ, တၢ်ဖိတၢ်လံၤသ့ၣ်လၢအဝဲန့ၣ်တၢ်လီၢ်တတီၤဆူတတီၤ, ဒီးအဝဲသ့ၣ်ကပှ့ၤန့ၢ်ဝဲဒၣ်လၢစ့ dollar န့ၣ်နီၤ 25 အဝဲန့ၣ် billion နီၤ, 25 billion န့ၣ် ကဲဝဲဒၣ်အကကွဲၢ် 25,000 မ့ၢ်နီၤ, အကကွဲၢ် 25,000 အဝဲန့ၣ် 25 billion နီၤ. ဒီးတၢ်ကစီၣ်ဖဲအံၤလၢအဝဲန့ၣ် VOA ပာ်ဖျါထီၣ်ဝဲဒၣ်နီၤ Canadian Pacific Railway ဒၣ်ဝဲနီၤ, လၢတနံၤညါအံၤန့ၣ် အဝဲသ့ၣ်တူၢ်လိာ်ဝဲဒၣ်လၢနီၤ ကပှ့ၤဝဲဒၣ် Kansas City Southern နီၤ, Kansas City ကလံၤထံးတက့ၢ်န့ၣ် လၢစ့ 25 billion နီၤ, လၢကတ့ထီၣ်ဝဲဒၣ်နီၤ, ကတ့အါထီၣ်ဝဲဒၣ်လံာ်မ့ၣ်အူကျဲ လၢအလဲၤတၢ်လၢကီၢ်အမဲရကၤ, Mexico ဒီး Canada နီၤ. ဒီးအဝဲသ့ၣ်ပှ့ၤန့ၢ်ဝဲတၢ်အံၤန့ၣ်နီၤ လၢ North America Trade နီၤ, ကလံၤစိးကီၢ်အမဲရကၤ တၢ်ကူလဲမၤကၤမ့ၢ်နီၤ, အဝဲသ့ၣ်အိၣ်စ့ၢ်ကီးဒၣ်ဒီးလံာ်ဃံးဃာ်နီၤ, အဝဲန့ၣ် NAFTA နီၤ, တၢ်ကိးလၢ NAFTA အကဲဝဲဒၣ် Mexico, United States ဒီး Canada ဒၣ်ဝဲ, အဝဲသ့ၣ်မၤဝဲဒၣ်တၢ်အၢၣ်လီၤလၢ အဝဲသ့ၣ်ထံကီၢ်သၢဘ့ၣ်န့ၣ် ကအိၣ်ဝဲဒၣ်ဒီး free trade မ့ၢ်နီၤ, တၢ်ကူလဲမၤကၤတၢ်သဘျ့မ့ၢ်နီၤ, ဒ်သိး တၢ်ကူလဲမၤကၤကလဲၤထီၣ်လဲၤထီနီၤ. အဃိသတးန့ၣ် အဝဲသ့ၣ်ကပှ့ၤန့ၢ်ဝဲဒၣ်နီၤ, ဒီးတဲဝဲဒၣ်လၢနီၤ စ့သ့ၣ်တဖၣ်န့ၣ်နီၤ, စ့သ့ၣ်တဖၣ်န့ၣ်နီၤ ကဲဝဲဒၣ် တၢ်ကဒုးအိၣ်ထီၣ်ဝဲဒၣ်နီၤ US, Mexico, Canada လံာ်မ့ၣ်အူကျဲ, ဒီးအဝဲန့ၣ်ကမ့ၢ်ဝဲဒၣ်လံာ်မ့ၣ်အူကျဲ, လံာ်မ့ၣ်အူကျဲတဘိမ့ၢ်နီၤ, single integrated rail system လၢအ connect ဝဲဒၣ်မ့ၢ်နီၤ, အဆဲးဝဲဒၣ် US ပီၣ်လဲၣ်ကျိ Atlantic ဒီး Pacific နီၤ, အဝဲန့ၣ် ပတဲတၢ်လၢတၢ်လီၢ်လၢအအိၣ်ဒၣ်လၢပီၣ်လဲၣ်ကၢၢ်နံၤသ့ၣ်တဖၣ်နီၤ, လၢထံကီၢ်သၢဘ့ၣ်အံၤနီၤ, အဝဲန့ၣ်လံာ်မ့ၣ်အူကျဲကလဲၤတၢ်ဒ်န့ၣ်, ဒီးတဲဝဲဒၣ်နီၤ တၢ်ဝဲအံၤန့ၣ် ပာ်ဃုာ်စ့ၢ်ကီးဝဲဒၣ်လၢနီၤ transportation, Surface Transportation Board နီၤ, STB ဒၣ်ဝဲနီၤ, အဝဲသ့ၣ်တဖၣ်ဒီးမၤသကိးတၢ်ဒီး Canadian Railroad နီၤ, operator နီၤ, လၢကတ့ထီၣ်ဝဲဒၣ်ဝဲအံၤနီၤ, လံာ်မ့ၣ်အူကျဲနီၤ, ဒီးတဲဝဲဒၣ်လၢ တ့ထီၣ်ဝဲဒၣ်လံာ်မ့ၣ်အူကျဲဝဲအံၤန့ၣ်နီၤ ကကဲဘျုးဝဲဒၣ်လၢနီၤ ကီၢ်အမဲရကၤအဂီၢ်စ့ၢ်ကီးနီၤ, လီၤဆီဒၣ်တၢ်လၢနီၤ Kansas City ဒီးတၢ်လီၢ်လၢအအိၣ်ဖဲန့ၣ်သ့ၣ်တဖၣ်နီၤ, ဒီးအဝဲသ့ၣ်တဲဝဲဒၣ်မ့ၢ်နီၤ တၢ်လၢ လံာ်မ့ၣ်အူန့ၣ် လံာ်မ့ၣ်အူ, တၢ်လၢလံာ်မ့ၣ်အူသ့ၣ်တဖၣ်န့ၣ်နီၤ အအီၣ်သိစှၤဒိၣ်န့ၢ်ဒံးဝဲဒၣ်သိလ့ၣ်နီၤ, အအီၣ်သိစှၤဒိၣ်န့ၢ်ဒံးဝဲဒၣ်သိလ့ၣ်, ဘျီဒ်န့ၣ်နီၤ လံာ်မ့ၣ်အူတတွဲမ့ၢ်နီၤ, ပတဲတၢ်န့ၣ် လံာ်မ့ၣ်အူတခိၣ်န့ၣ်မ့ၢ်နီၤ, အဝဲမၤတၢ်န့ၣ်လီၤလိာ်ဝဲဒၣ်သိလ့ၣ်အခိၣ် 300 နီၤ, truck ဖးဒိၣ်နီၤ, တမ့ၢ်သိလ့ၣ်ဆံးဆံးဖိလၢပဒၢးဘၣ်နီၤ, အမဲရကၤ truck ဖးဒိၣ်န့ၣ် နထံၣ်ဘူးလီၤနီၤ, truck ဖးဒိၣ်အခိၣ် 300 ညါနီၤ. အဃိသတးန့ၣ် တဲဒၣ်နီၤ, တၢ်ဝဲန့ၣ်ကမၤစှၤလီၤဝဲဒၣ် သိလ့ၣ်ဖးဒိၣ်အတံၢ်ဝဲဒၣ်လၢအဝဲန့ၣ် ကျဲမုၢ်ခိၣ်န့ၣ် 75 မျးကယၤနီၤ, လၢ Kansas City ဒီးတၢ်လီၢ်လၢအဝဲန့ၣ် တၢ်ကတ့ထီၣ်ဝဲဒၣ်လ့မ့ၣ်အူကျဲအလီၢ်သ့ၣ်တဖၣ်န့ၣ်နီၤ, အမၤစှၤလီၤဝဲဒၣ် 75 မျးကယၤ, ဒီးကမၤစှၤလီၤစ့ၢ်ကီးဝဲဒၣ်နီၤ ဂာ်သဝံတဂ့ၤလၢအဟးထီၣ်ဝဲဒၣ်လၢသိလ့ၣ်နီၤ, carbon monoxide လၢအကိးဝဲဒၣ် greenhouse gas သ့ၣ်တဖၣ်နီၤ. အဃိသတးန့ၣ်တဲဒၣ်နီၤ, တၢ်ဝဲအံၤန့ၣ် ကဘၣ်ဘျုးဘၣ်ဖှိၣ်ဝဲဒၣ်နီၤ, ထံခီခံခီယၢ်ပၤနီၤ, မၤစှၤလီၤသိလ့ၣ်က့ၤ, မၤကဆှီထီၣ်ကလံၤက့ၤ, ဒီးတၢ်ဝံထိၣ်ဝံစိာ်တီဆှၢနီၤ, transportation နီၤ, စ့ၢ်ကီးနီၤ, ကလဲၤသးအဝဲန့ၣ် ချ့ဒိၣ်န့ၢ်ဒံးဝဲဒၣ်လၢနဆှၢဝဲဒၣ်တၢ်လၢအဝဲန့ၣ်သိလ့ၣ်နီၤ. အဃိသတးန့ၣ် လ့မ့ၣ်အူတခိၣ်မၤတၢ်န့ၣ် လီၤလိာ်ဝဲဒၣ်သိလ့ၣ်အခိၣ် 300 န့ၣ် ဆိကမိၣ်န့ၣ် အတၢ်လီၤမ့ၢ်နီၤ. အဃိသတးန့ၣ် အဝဲသ့ၣ်ပှ့ၤဝဲစံးတၢ်န့ၣ် တမ့ၢ်ဝဲဒၣ်ပှ့ၤဝဲဒၣ်ဝ့ၢ်ဒီဘ့ၣ်နီၤ, ပှ့ၤဝဲဒၣ်တၢ်လီၢ်လၢဒ်သိးကတ့ထီၣ်ဝဲဒၣ်လ့မ့ၣ်အူကျဲ, ဒီးလ့မ့ၣ်အူကျဲဝဲန့ၣ်နီၤ, ကဲဝဲဒၣ် ဘၣ်ဃးဝဲဒၣ်လၢအဝဲသ့ၣ်အတၢ် ဘၣ်ဆၣ်ဒီး လ့မ့ၣ်အူကျဲဝဲအံၤ ကဲဘျုးဝဲဒၣ်နီၤ, Mexico, United States ဒီး Canada လၢအဝဲသ့ၣ်မၤဝဲဒၣ်တၢ်ကူၣ်လဲၤမၤကၤနီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခံခါတခါနီၤ. ဒီးပကလဲၤဒၣ်ဆူညါတခါနီၤ, ဆူညါတခါန့ၣ်နီၤ တဲဒၣ်လၢ pro democracy protester နီၤ, ပှၤ protester လၢ democracy အဂီၢ်လၢ အဝဲန့ၣ် Thailand နီၤ, လၢယိၤကီၢ်သ့ၣ်တဖၣ်န့ၣ်နီၤ, ဘၣ်ဒိဘၣ်ထံးနီၤ, ဘၣ်ဒိဘၣ်ထံးဒီးတၢ်ကစီၣ်ဖဲအံၤပာ်ဖျါထီၣ်ဝဲဒၣ်နီၤ, ပှၤလၢ protester နီၤ အဂၤလၢအဆံနီၤ, အဝဲသ့ၣ်ဘၣ်ဒိဝဲဒၣ်တနံၤညါအံၤနီၤ, လၢအဝဲန့ၣ် ပၢၤကီၢ်လၢ Thai police သ့ၣ်တဖၣ်န့ၣ် အဝဲသ့ၣ်သူဝဲဒၣ် tear gas, rubber bullets နီၤ, ဒီး water cannons သ့ၣ်တဖၣ်နီၤ, လၢကမၤပြါဝဲဒၣ်ပှၤ protester သ့ၣ်တဖၣ်လၢ အဝဲန့ၣ် Grand Palace လၢအအိၣ်ဝဲဒၣ်လၢနီၤ Bangkok နီၤ, လၢ capital Bangkok ဖဲန့ၣ်နီၤ, တဲဒၣ်ပၢၤကီၢ်ဖီၣ်စ့ၢ်ကီးဝဲဒၣ်နီၤ, ပှၤလၢအပာ်ဖျါထီၣ်သးနီၤ demonstrators န့ၣ်နီၤ, အဂၤ 20 မ့ၢ်နီၤ, ဒီးအဝဲန့ၣ် ပှၤလၢအဟ့ၣ်ဝဲဒၣ်တၢ်ကစီၣ်ဝဲအံၤန့ၣ်နီၤ, မ့ၢ်ဝဲဒၣ် Deputy Head of Bangkok Police နီၤ, အဝဲန့ၣ် ပှၤကတိၤသကိးတၢ်ဒီးအီၤနီၤ, Piya Thavicha နီၤ, အဝဲတဲဝဲဒၣ်လၢနီၤ ပှၤ protest သ့ၣ်တဖၣ်န့ၣ်နီၤ, တဲဝဲဒၣ် အဝဲသ့ၣ် organize ဝဲဒၣ်တၢ်စုဆူၣ်ခီၣ်တကး အဃိသတးန့ၣ် ပၢၤကီၢ်ဒၣ်ဝဲနီၤ, ကဘၣ်သူဝဲဒၣ်တၢ်သ့ၣ်တဖၣ်လၢကမၤပြါအဝဲသ့ၣ်မ့ၢ်နီၤ, ဒီး video ပာ် video လၢအဝဲသ့ၣ် video မ့ၢ်ဂ့ၤ တၢ်ဂီၤလၢပာ်ဖျါထီၣ်ဝဲဒၣ်လၢ VOA နီၤ, အဝဲန့ၣ်ပလ့ၤဒၣ်ဝဲဒီး အဝဲန့ၣ်လူၤတီၢ်ဝဲဒၣ် ပတဲတၢ်လဲၣ် ပှၤလၢအ protest မ့ၢ်နီၤ, တၢ်ဘၣ်ဂ့ၢ်ဂူာ်ကဲထီၣ်နီၤ, အဃိသတးန့ၣ် Thailand န့ၣ်နီၤ, တၢ်လီၣ်ပြးသးမ့ၢ်နီၤ, protest န့ၣ် စးထီၣ်ဝဲဒၣ်လၢအပူၤကွံာ်တနံၣ်နီၤ, လၢထီဒါက့ၤဝဲဒၣ် Prime Minister Prayut Chan-o-cha ဘျီဒ်န့ၣ်နီၤ, လၢအကဲဝဲဒၣ် retired general မ့ၢ်နီၤ, အဝဲန့ၣ်သုးခိၣ်ကျၢၢ်လၢအအီၣ်ပ့ၤစ့ၣ်လ့ဘၣ်ဆၣ်ဒီးဟံးန့ၢ်တၢ်စိကမီၤနီၤ, လၢ 2014 နီၤ, အဝဲန့ၣ်သုးဂဲၤထၢၣ်ဟံးန့ၢ်စိကမီၤဖဲန့ၣ်မ့ၢ်နီၤ, 2014 military coup နီၤ, ဒ်န့ၣ်အသိးနီၤ, အဝဲသ့ၣ်တဖၣ်န့ၣ်နီၤ ဃ့ထီၣ်ဝဲဒၣ်လၢပှၤတဂၤန့ၣ်နီၤ, ကိတိာ်ဝဲန့ၣ် ကစံၣ်လီၤဝဲဒၣ်လၢအလီၢ်လၤမ့ၢ်နီၤ, ဒ်န့ၣ်အသိးအဝဲသ့ၣ်နီၤ ဃ့ထီၣ်စ့ၢ်ကီးဝဲဒၣ်လၢနီၤ စီၤပၤဒူၣ်အထၢဒၣ်ဝဲန့ၣ်နီၤ ကဆီတလဲဝဲဒၣ်တၢ်သိၣ်တၢ်သီတၢ်ဘျၢနီၤ, ဘၣ်ဃးဝဲဒၣ်လၢအဝဲသ့ၣ်ဟံးဃာ်ဝဲဒၣ် စီၤပၤလၢအထီၣ်ခဲအံၤတဂၤ ဟံးဃာ်ဝဲဒၣ်တၢ်ထူးတၢ်တီၤခဲလၢာ်လၢအဝဲအမံၤဖီလာ်နီၤ, ဒီး ဘၣ်ဃးစ့ၢ်ကီးဝဲဒၣ်လၢတၢ်ဂ့ၢ်လၢ ပှၤမ့ၢ်ကတိၤနီၤ ဒုၣ်ဒွဲၣ်ဝဲဒၣ်စီၤပၤဟံၣ်ဖိဃီဖိသ့ၣ်န့ၣ်နီၤ လီၤဘၣ်ဝဲဒၣ်ဃိၣ်နီၤ ထီၣ်ဘးလၢ 15 နံၣ်နီၤ, အဃိသတးန့ၣ် အဝဲသ့ၣ်နီၤ protest ဝဲဒၣ်ဘၣ်ဃးဝဲဒၣ်တၢ်ဂ့ၢ်သ့ၣ်တဖၣ်အံၤနီၤ, အဃိသတးန့ၣ် ကီၢ်ပယီၤဒီး protest နီၤ လၢအဝဲန့ၣ် Thailand ဒီး protest ဒီးလၢထံဂုၤကီၢ်ဂၤန့ၣ်က့ protest န့ၣ်အိၣ်ဒီဒူၣ်နီၤ, ခဲခဲအံၤန့ၣ် လီၤဂာ်လၢ protest န့ၣ်ကဲဝဲဒၣ်နီၤ တၢ်စုကဝဲၤတခါလၢပှၤကမျၢၢ်သ့ၣ်တဖၣ်သူဝဲနီၤ, ဘၣ်ဆၣ်ဒီးတၢ်လီၤဆီလၢ protest လၢ Thailand န့ၣ်နီၤ တၢ်သွံၣ်တၢ်စီၤတဂၤသးဒ်န့ၣ်ဘၣ်မ့ၢ်နီၤ, အဃိသတးန့ၣ်နီၤ ကိးညါတစဲးနီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢယိၤကီၢ်နီၤ, ဒီးပကလဲၤဒၣ်ဆူညါတခါနီၤ ဘၣ်ဃးဝဲဒၣ်လၢနီၤ ကီၢ် India နီၤ, ကီၢ် India အဝဲန့ၣ် ဖဲလဲၣ် တဲဝဲဒၣ်လၢပှၤပာ်ဖျါထီၣ်သး ဒီဒူၣ်ဒီထၢမ့ၢ်နီၤ, ဘၣ်ဃးဝဲဒၣ်လၢတၢ်ဘူၣ်တၢ်ဘါတပၤမ့ၢ်နီၤ, massive religious gathering နီၤ, အဝဲသ့ၣ်ပာ်ဖျါထီၣ်သးဒီဒူၣ်ဒီထၢနီၤ, ပမ့ၢ်ကွၢ်န့ၣ် ဒ်သိး ကီၢ်ပယီၤသ့ၣ် ယိၤကီၢ်သ့ၣ်နီၤ ကီၢ်လၤသူကီၢ်သ့ၣ် အဝဲသ့ၣ်အိၣ်ဝဲဒၣ်ဒီး အဝဲန့ၣ် မုၢ်အိၣ်ပှဲၤဧိၤလၢအဘၣ်ဃးဒီးတၢ်ဘူၣ်တၢ်ဘါအိၣ်အါမးဒီး ယဆိကမိၣ်လၢကီၢ်လၤသူကီၢ်န့ၣ် အိၣ်အါကတၢၢ်နီၤ, ဘၣ်မနုၤဃိလဲၣ် ကီၢ်လၤသူကီၢ်န့ၣ် တၢ်ဘူၣ်တၢ်ဘါအိၣ်အါကတၢၢ်နီၤ, အဝဲသ့ၣ်အကစၢ်ယွၤလၢအစုဒ့အိၣ်လွံၢ်ခီယဲၢ်ခီ ယဖိသၣ်ခါန့ၣ် ယထံၣ်န့ၣ် ယဖုးသပှၢ်လီၤနီၤ တၢ်ဒုးန့ၣ်, အဃိသတးန့ၣ် အဝဲသ့ၣ် တနံၤအံၤတၢ်က စီၤပာ်ဖျါထီၣ်ဝဲဒၣ်နီၤ အဝဲသ့ၣ်မၤဝဲဒၣ်နီၤ religious gathering ဖးဒိၣ်တခါ ဒီးတၢ်ဘၣ်ယိၣ်အိၣ်ဝဲဒၣ်လၢနီၤ COVID-19 case ကအါထီၣ်နီၤ ဒီး New Delhi တၢ်ကစီၣ်နီၤ တဲဝဲဒၣ်လၢနီၤ India ဆူၣ်ချ့မူဒါခိၣ်ဟ့ၣ်ပလီၢ်ဝဲဒၣ်နီၤ လၢမုၢ်ဘှံးနံၤနီၤ တၢ်ပာ်ဖှိၣ်သးနီၤ တၢ်ဟဲပာ်ဖှိၣ်ထီၣ်သး တၢ်မၤဝဲဒၣ်မုၢ်ပှဲၤအိၣ်လၢအကဲဝဲဒၣ်နီၤ Hindu တၢ်ဘါနီၤ Hindu festival ဝဲအံၤန့ၣ်နီၤ တဲဒၣ်နီၤ အဝဲန့ၣ် ဒုးပြၢထီၣ်ဝဲဒၣ်တၢ်ဆူးတၢ်ဆါဃၢ်ဒီး ဒုးရၤလီၤဝဲဒၣ်တၢ်ဆူးတၢ်ဆါဃၢ်သီတဝီသ့နီၤ ဒီးအဝဲန့ၣ် ဆူၣ်ချ့မူဒါခိၣ်တဲဒၣ်နီၤ ခဲကနံၣ်အံၤန့ၣ် ပှၤ 40 အဂၤ 40 န့ၣ်နီၤ test ဝဲဒၣ် positive နီၤ လၢတၢ်လီၢ်လၢအကဲဒၣ် Mahakumbh နီၤ တၢ်လီၢ်ဖဲဖဲန့ၣ်နီၤ လၢအဝဲန့ၣ် တဲဒၣ်ကိးနံၣ်ဒဲးန့ၣ်နီၤ လါအ့ဖြ့ၣ်အပူၤန့ၣ်နီၤ Himalaya အဝဲန့ၣ် Holy Town ဖဲန့ၣ်နီၤ အဝဲသ့ၣ်မၤဝဲဒၣ်နီၤ တၢ်ဘူၣ်တၢ်ဘါနီၤ အမူပှဲၤဖးဒိၣ်လၢ Haridwar ထံကျိနီၤ လၢအအိၣ်ဘူးဝဲဒၣ်လၢ Ganges ထံကျိဖဲန့ၣ်နီၤ ဒီးတဲဝဲဒၣ်နီၤ တၢ်မူပှဲၤအိၣ်ဝဲအံၤန့ၣ်နီၤ အမၤဝဲဒၣ် 12 နံၣ်တဘျီမ့ၢ်နီၤ every 12 years နီၤ မၤဝဲဒၣ် 12 နံၣ်တဘျီဒီး ဒီးအဝဲန့ၣ် တဲဝဲဒၣ်တဘျီတဘျီန့ၣ်မ့ၢ်နီၤ ပှၤဟဲညါန့ၣ်နီၤ ထီၣ်ဘးဝဲဒၣ်လၢအကကွဲၢ် 150 ညါနီၤ ထီၣ်ဘးဝဲဒၣ်လၢအကကွဲၢ် 150 ဒီးတလီၤကမၢကမၣ်ဘၣ် ဘၣ်မနုၤဃိလဲၣ်နီၤ ကီၤလၤသူကီၢ်န့ၣ် တရူးကီၢ်ဝံၤအလီၢ်ခံန့ၣ် ကီၤလၤသူကီၢ်န့ၣ်နီၤ population အိၣ်အါကတၢၢ်လၢဟီၣ်ခိၣ်ချၢဒီး ဆူမဲာ်ညါန့ၣ်နီၤ ကီၤလၤသူကီၢ်ဒၣ်ဝဲန့ၣ်နီၤ population ကအါဒိၣ်န့ၢ်က့ၤဒ်တရူးကီၢ်နီၤ အဃိသတးန့ၣ် population 150 န့ၣ် ကကွဲၢ် 150 န့ၣ်မ့ၢ်နီၤ လၢကီၤလၤသူကီၢ်အဂီၢ်န့ၣ်မ့ၢ်နီၤ တမ့ၢ်ဝဲဒၣ်တၢ်နီတမံၤဘၣ်နီၤ ဒီးအဝဲသ့ၣ်နာ်ဝဲဒၣ်လၢနီၤ တၢ်ဟဲလုၢ်ဝဲဒၣ်ထံနီၤ တၢ်ဟဲဘျၢလိာ်သးလၢထံကျိ Ganga နီၤ လၢထံကျိတဘိန့ၣ်နီၤ ကဲဒၣ်တၢ်သ့ကဆှီလီၤက့ၤသးနီၤ တၢ်သ့ကဆှီက့ၤဒၣ်တၢ်ဒဲးဘးနီၤ ဒီးမ့ၢ်ဝဲဒၣ်တၢ်ပနီၣ်လၢနီၤ တၢ်အိၣ်မူအတၢ်လဲၤတရံးနီၤ life cycle နီၤ ဒီး Hindu မ့ၢ်ဂ့ၤ Buddha မ့ၢ်ဂ့ၤ အဝဲသ့ၣ်နာ်ဝဲဒၣ်လၢတၢ်လၢတၢ်အိၣ်မူန့ၣ်အိၣ်ဝဲဒၣ် cycle နီၤ နမ့ၢ်မၤတၢ်ဂ့ၤန့ၣ်နီၤ နမ့ၢ်သံဒီးနက့ၤထီၣ်န့ၣ် နကဲဘၣ်ဝဲဒၣ် သ့ၣ်ခိၣ်မုၢ်ဃၢ်နီၤ နၢ်ပံာ်မ့ၢ်နီၤ နလဲၤတုၤလၢနၢ်ပံာ် ဒီးနမ့ၢ်ဟဲကတၢၢ်ထီၣ်န့ၣ် နကတၢၢ်ထီၣ်ဘၣ်လၢပှၤတူၢ်ဒိၣ်ကီၢ်ဒိၣ်မ့ၢ်ဂ့ၤနီၤ နအိၣ်တၢ်ဒီး နဒိးတၢ်ဃံလၤမ့ၢ်ဂ့ၤနီၤ နမ့ၢ်မၤတၢ်ဂ့ၤန့ၣ် နတၢ်အိၣ်မူန့ၣ်ကဂ့ၤ အဝဲသ့ၣ်နာ်ဝဲဒၣ်ဒ်န့ၣ်မ့ၢ်နီၤ အဃိသတးန့ၣ် တၢ်ခါအံၤန့ၣ်မ့ၢ်ဝဲဒၣ်အဝဲသ့ၣ်တၢ်ဘူၣ်တၢ်ဘါနီၤ တၢ်ဘူၣ်တၢ်ဘါအဝဲန့ၣ် တၢ်လုၢ်လၢ်ထူသနူတခါလၢအဝဲသ့ၣ်မၤနီၤ ဒီးတဲဝဲဒၣ်တနံၤတနံၤန့ၣ်မ့ၢ်နီၤ အဝဲန့ၣ် အဝဲသ့ၣ်ထံကီၢ်န့ၣ်မ့ၢ်နီၤ COVID-19 case န့ၣ် အါထီၣ်ဝဲဒၣ်လၢနီၤ အကလါညါမ့ၢ်နီၤ လၢအကလါညါနီၤ ဘၣ်ဆၣ်ဒီးအဝဲသ့ၣ်ထံကီၢ်စ့ၢ်ကီးနီၤ ရၤလီၤဝဲဒၣ်နီၤ COVID-19 ကသံၣ်ဒီသဒၢနီၤ လၢအဝဲန့ၣ် ဘၣ်တၢ်ထုးထီၣ်ဝဲဒၣ်လၢ Serum Institute နီၤ လၢမၤသကိးဝဲဒၣ်တၢ်လၢ Oxford University နီၤ ဒီးအဝဲသ့ၣ်တဖၣ်န့ၣ်နီၤ မၤဘူၣ်လီၤစ့ၢ်ကီးဝဲဒၣ်နီၤ COVID-19 ကသံၣ်ဒီသဒၢန့ၣ်နီၤ အဖျၢၣ်ဃိးကကွဲၢ်မ့ၢ်နီၤ ဒီးအဝဲန့ၣ် လၢထံကီၢ် 75 ဘ့ၣ်မ့ၢ်နီၤ ဒီးအဆါဝဲဒၣ်န့ၣ်နီၤ 52 ကကွဲၢ်ညါနီၤ အဃိသတးန့ၣ် အဝဲသ့ၣ်ဆါဝဲဒၣ်ကသံၣ်ဒီသဒၢဒီဒူၣ်နီၤ ဒီးပှၤလၢအဒိးန့ၢ်ဘၣ်ဒၣ်ကသံၣ်ဒီသဒၢန့ၣ် အိၣ်ဝဲဒၣ် 44 ကကွဲၢ်လံမ့ၢ်နီၤ လၢအဝဲန့ၣ်ကီၢ် India ဝဲန့ၣ်နီၤ အဃိသတးန့ၣ် န့ၣ် Hindu တၢ်ဘူၣ်တၢ်ဘါနီၤ ကီၤလၤသူကီၢ်န့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢအဝဲဒၣ်ကလုာ်ဒူၣ်နီၤ အကလုာ်ကလုာ်ဒီးကျိာ်စ့ၢ်ကီးအကလုာ်ကလုာ်ဒီးတၢ်ဘူၣ်တၢ်ဘါအဝဲန့ၣ် အလုၢ်လၢ်ထူသနူသ့ၣ်အိၣ်ကလုာ်ကလုာ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်လီၢ်လၢ လီၤထုးန့ၢ်သးလၢနကလဲၤဟးကွၢ်ကီမ့ၢ်နီၤ ဟးကွၢ်ကီဝဲဒၣ် Okay အဝဲန့ၣ်မ့ၢ်ဝဲဒၣ်ကီၤလၤသူကီၢ်နီၤ တၢ်ဂ့ၢ် ဒီးဘၣ်ဃးဝဲဒၣ်လၢ international တၢ်ကစီၣ်န့ၣ်နီၤ ကမ့ၢ်ဝဲဒၣ်ပှဲၤပှဲၤအံၤ ဒီးပကလဲၤဝဲဒၣ်ခံပတီၢ်တပတီၢ်လၢအမ့ၢ်ဝဲဒၣ်နီၤ ကီၢ်ပယီၤတၢ်ကစီၣ်သ့ၣ်တဖၣ် ဒီးတဟါညါအံၤန့ၣ်နီၤ ယအဲၣ်ဒိးတဲပျးသုဘၣ်ဃးဝဲဒၣ်လၢ ကီၢ်ပယီၤပှၤသုးမီၤစိရိၤအလံၤခွါခံဂၤအဂ့ၢ်တစဲးဖိ အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဆူညါတခါန့ၣ်တက့ၢ်နီၤ. ဒီးသးပ့ၤနီၣ် subscribe တဂ့ၤနီၤ ဟ့ၣ်ယၤ thumbs up ဒီးကွဲးလီၤ comment နီၤ. ဒီးပှၤတဂၤတဲယၤတဲဒၣ် နၤတဂၤန့ၣ် တဲလၢ subscribe တဂ့ၤနီၤ တဲဝဲယၤနီၤ ဘၣ်မနုၤဃိလဲၣ်နီၤ တမ့ၢ်သုဘၣ်ဟ့ၣ်ပှၤစ့နီတဘၣ်နီၤ အိၣ်လီၤလၢသု subscribe ဘၣ်ဒီး ဘၣ်ဘျုးလၢပဂီၢ်ဒီး ကဲကဲနီၤ အဃိသတးန့ၣ် ယတဲအီၤမ့ၢ်ကနၣ်မ့တမုာ်န့ၣ် သူသ့ၣ်နၢ်ပူၤနီၤ ယၤနာ်က့ သူၣ်ဂ့ၤသးဝါတပှၢ်လီၤ. Okay နီၤ အိၣ်ခိးဒိကနၣ်တၢ်ကစီၣ်ဆူညါတခါနီၤ တၢ်ဘျုးကိးဂၤဒဲး.